နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤအိၣ်ဒီးတၢ်ကစီၣ်ခံခါနီၤ လၢယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်. တၢ်ကစီၣ်တိခိၣ်တခါန့ၣ် ဟံးန့ၢ်ဝဲဒၣ်လၢ Thairath Online ကွဲးလီၤဝဲဒၣ်ဖဲမဟါတနံၤ ဖဲ 25 6 2020 တၢ်ဆၢကတီၢ်န့ၣ် မုၢ်ဟါလီၤ 6 နၣ်ရံၣ် 14 ပနံးနီၤ. တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ สลดสาวพม่าไม่มีใบรับรองโควิด คลอดเองในบ้าน ไร้แรงเบ่ง ทารกดับ တဲဝဲဒၣ်လၢ မ့ၢ်တၢ်ကစီၣ်တခါလၢအလီၤသးဟးဂီၤဒိၣ်မးန့ၣ်လီၤ. ပှၤကီၢ်ပယီၤမုၣ်တဂၤ တအိၣ်ဒီးအလံာ်အုၣ်သးဘၣ်ဃးဒီး COVID ဘၣ်. အဃိသတးန့ၣ် အဝဲအိၣ်ဖျဲၣ်လီၤဝဲဒၣ်လၢဒၢးပူၤ ဒီးအသးဆူတအိၣ်ဘၣ်. ဒီးလၢခံန့ၣ် တဲဝဲဒၣ်အဖိလၢကအိၣ်ဖျဲၣ်လီၤတဂၤန့ၣ် သံဝဲဒၣ်န့ၣ်လီၤ. အဝဲအံၤန့ၣ် တဲဝဲဒၣ်လၢတၢ်ကစီၣ်န့ၣ် ကဲထီၣ်ဝဲဒၣ်အသးလၢမဲၢ်စဲး လၢ เชียงราย အတၢ်ပၢ တဲဝဲဒၣ် ခီဖျိလၢခါခါအံၤယိၤ ဒီးပယီၤ အကီၢ်ဆၢန့ၣ် အသုးဝဲသ့ၣ်တဖၣ်န့ၣ် တအိးထီၣ်ဝဲဒၣ်လီၤတံၢ်လီၤဆဲးဒံးဘၣ်. အဃိသတးန့ၣ်ဒီး တဲဝဲဒၣ်တၢ်မိၢ်ဒၢပှၤတဃဲးတဂၤ အဝဲဒၣ်လဲၤပာ်လီၤအဟုးဖၢန့ၣ် တိခိၣ်န့ၣ်လၢအဝဲဒၣ်တၢ်ဆံၣ်လံး လၢကီၢ်ပယီၤတကပၤ ဘၣ်ဆၣ်နာ်က့ဒီး တုၤမ့ၢ်လၢတၢ်ဆၢကတီၢ်ဘူးထီၣ်လၢကဘၣ်လဲၤအိၣ်ဖျဲၣ်အဖိဘျီန့ၣ် အဝဲကလဲၤဝဲဒၣ်လၢန့ၣ်တကပၤန့ၣ်ဒီး အလံာ်အုၣ်သး ခီပညီန့ၣ် နကလဲၤကက့ၤခီကဒါလၢအကစၢ်ကီၢ်ပူၤန့ၣ် အလံာ်အုၣ်သးလၢယိၤကီၢ်ပၤတအိၣ်ဘၣ်လၢအဝဲဒၣ်နီၢ်တဂၤအံၤ စီၤတဂၤအံၤ အတထီၣ်ကးဒီး COVID 19 အတၢ်ဆါဘၣ်. လၢယိၤပဒိၣ်န့ၣ် ထုးထီၣ်န့ၢ်အလံာ်ကကန့ၣ်တအိၣ်ဘၣ်. အဃိသတးဒီးန့ၣ်ဒီး တဲဝဲဒၣ်လၢခံန့ၣ် အဖိတဂၤန့ၣ် သံဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ကဲထီၣ်သးဖဲတၢ်ဆၢကတီၢ်ဂီၤခီ 4 နၣ်ရံၣ်နီၤ ဖဲ 25 သီ အဝဲဒၣ်ပှၤမၤစၢၤတၢ်တဂၤ အမံၤဝဲဒၣ်လၢ สนธยา รัตนวานิชยกุล အိၣ်ဝဲဒၣ်လၢမဲၢ်စဲး เชียงราย အတၢ်ပၢ ဒိးန့ၢ်ဘၣ်ဝဲဒၣ် phone တဖျၢၣ် လၢပှၤ phone ဂီၤန့ၣ် အမံၤဝဲဒၣ်လၢ ဖူမီၣ်မီၣ် အသးအိၣ်ဝဲဒၣ် 25 နံၣ် တၢ်ပိာ်ခွါတဂၤန့ၣ် မ့ၢ်ဝဲဒၣ်ပှၤကီၢ်ပယီၤဖိ ဟဲဖံးတၢ်ဟဲမၤတၢ်လၢယိၤကီၢ်ပူၤ အဝဲဒၣ်ဒိးန့ၢ်ဘၣ် phone လၢဖူမီၣ်မီၣ်အအိၣ် ဖူမီၣ်မီၣ်တဲဝဲဒၣ် တၢ်ပိာ်မုၣ်အမံၤဝဲဒၣ်လၢ မၣ်ဝံခၣ် အသးအိၣ်ဝဲဒၣ် 34 နံၣ် ကဲဝဲဒၣ်သးမါလီၤတၢ်တဂၤအံၤ အဟုးဖၢဆါအိၣ်ဖျဲၣ်လီၤအဖိလၢဒၢးပူၤ ဘၣ်ဆၣ်နာ်က့ဒီးလၢခံန့ၣ် တဲဝဲဒၣ် အဖိန့ၣ်သံဝဲဒၣ်န့ၣ်လီၤ. တၢ်ကဲထီၣ်သးန့ၣ် ဖဲဟံၣ်နီၣ်ဂံၢ် 100 အဝဲ หมู่ที่ 1 ซอย 3 တဲဝဲဒၣ် လၢမဲၢ်စဲးအတၢ်ပၢအဃိသတးဒီးန့ၣ် ကိးဝဲဒၣ် ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် လဲၤဝဲဒၣ်ဆူဟံၣ်တဖျၢၣ်န့ၣ်လီၤ. ဒီးလဲၤတုၤဒီးထံၣ်ဝဲဒၣ်လၢ မၣ်ဝံခၣ် ဟီၣ်ဝဲဒၣ်လၢတၢ်သးဘၣ်ဒိအပူၤ မံနီၤဝဲဒၣ်လၢအဒၢးပူၤဒီးဖဲအကပၤန့ၣ် အိၣ်စ့ၢ်ကီးဝဲဒၣ်ဒီး ဖူမီၣ်မီၣ် ဒ်အမ့ၢ်အဝၤတဂၤအသိး အိၣ်ဝဲဒၣ်လၢအကပၤ ဒီးထံၣ်ဝဲဒၣ်အဖိသၣ်မုၣ်ဖိအကၠိၣ်အိၣ်ဖျဲၣ်လီၤ သီသီတဂၤ ဘၣ်တၢ်ဘိၣ်ဘံဃာ်ဒီးတၢ်ကံးညာ်တဲဝဲဒၣ် ဒီးအဝဲဒၣ်ပှၤသံကွၢ်သံဒိးဝဲဒၣ်ဖူမီၣ်မီၣ် ဒ်အမ့ၢ်ဝဲဒၣ် တၢ်ဖိသၣ်မုၣ်ဖိတဂၤအပၢ်န့ၣ် တဲဝဲဒၣ်လၢ တၢ်ဂ့ၢ်ကဲထီၣ်သးဒ်အံၤ တဲဝဲ အဝဲဒၣ်မၣ်ဝံခၣ်လၢသးမါန့ၣ် အဝဲဒၣ်ဟုးဖၢဆါထီၣ်ဝံၤဘျီန့ၣ်ဒီး ပကတဲတ့ၢ်မးလၢအထံဒၢပိၢ်ဖး ထံဒၢပိၢ်ဖးဝံၤဘျီဒီး တကၠိၢ်ဖိဒီးဖိသၣ်ခိၣ်သၣ်ဃံဟဲဖျါထီၣ်န့ၣ် ဘၣ်ဆၣ်သနာ်က့ တဲဝဲဒၣ်လၢသးမါတခီန့ၣ်ဒီး အဝဲဒၣ်အသးဆူတအိၣ်ဘၣ် အသးဆူတအိၣ်ဘၣ်အခီပညီန့ၣ်ဒီး ဆူအဖိန့ၣ် အဂံၢ်အဘါတအိၣ်ဘၣ် ဒီးအဝၤနာ်က့ဒီး တဲဝဲသးဝဲဒီးသးတယာ်တၢ်တဘၣ်က့ဘၣ် ဒီးသးထံၣ်ဝဲဒၣ်သးဖိန့ၣ် အဂဲၤပျုၢ်ဂဲၤပျုၢ်ဝဲဒၣ် ကယံာ်အမံးနံး 30 ညါ တဲဝဲဒၣ်ဝံၤဘျီန့ၣ်ဒီး သးဂုာ်ကျဲးစၢးထုးထီၣ်စၢၤက့ၤ အပူၤကွံာ်အမံးနံး 30 မးဒီး သးထုးထီၣ်က့ၤဝဲဒၣ်န့ၣ် ဒီးဖဲန့ၣ်အခါန့ၣ် တဲဝဲဒၣ်ဖဲသးထုးထီၣ်သးဖိဝံၤဘျီန့ၣ်ဒီး သးထံၣ်လၢတဲဝဲဒၣ် သးဖိန့ၣ် အတၢ်သံလံ တဲဝဲ အဃိသတးဒီးန့ၣ်ဒီး အဝဲဒၣ်ကရီ phone ကိးဝဲဒၣ်လၢ တဂၤဃီလၢယတဲမုၢ်ကီၢ်အမံၤလၢ สนธยา အအိၣ်န့ၣ်လီၤ. ဘၣ်မနုၤဃိသတးလဲၣ် တဲဝဲဒၣ်ဖဲန့ၣ်အခါန့ၣ် သးတယာ်တၢ်တဘၣ်ဘၣ် သးတသ့ၣ်ညါပှၤကညီနီတဂၤဘၣ်. အဃိသတးဒီး สนธยา တဂၤအံၤဒီး တဲဝဲမ့ၢ်ပှၤလၢအဟဲနီၤဟ့ၣ်လီၤဝဲဒၣ်ပှၤ ဖဲန့ၣ်သ့ၣ်တဖၣ်ဘုဘ့ၣ်ဘုသး အဃိသတးဒီးသးန့ၢ်ဝဲဒၣ်အ phone number နီၤ သး phone ဃီလၢအအိၣ်န့ၣ်လီၤ. ဒီးတဲဝဲဒၣ်သးဝဲဒီးသးမါန့ၣ် သးခံဂၤလၢာ်နီၤ, စ့လၢကလဲၤလၢတၢ်ဆါဟံၣ်တအိၣ်ဘၣ်နီၤ, ခီပညီန့ၣ် တမၤဘၣ်တၢ်ဘၣ်ဖးယံာ်ညါလံနီၤ, စ့လၢကလဲၤလၢတၢ်ဆါဟံၣ်န့ၣ်တအိၣ်ဘၣ်. အဃိသတးဒီးန့ၣ်ဒီး သးသံကွၢ်လိာ်သးဒီးသးပုၢ်သးဝဲၢ်သ့ၣ်တဖၣ်အတၢ်တဲသးလၢနမ့ၢ်ကက့ၤအိၣ်ဖျဲၣ်လီၤလၢ အဝဲဒၣ်တၢ်ဆံၣ်လ့းတၢ်ဆါဟံၣ်ပူၤနီၤန့ၣ် နကဘၣ်အိၣ်ဒီးနလံာ်အုၣ်သးနီၤ, လၢနကက့ၤခီဃီၤလၢန့ၣ်တပၤန့ၣ် ဒီးလံာ်အုၣ်သးဒီးတအိၣ်က့ၤဘၣ် တဲဝဲဒၣ်နီၤ. ဘၣ်မတၤဒ်လဲၣ်ဒီး အဲၣ်ဒိးက့ၤ ဘၣ်ဆၣ်နီၣ်ဒီးက့ၤတသ့ဘၣ်, တၢ်ထံကီၢ်တၢ်သိၣ်တၢ်သီတအိးထီၣ်ဝဲဒၣ်ဒံးဘၣ်. အဃိန့ၣ်ဒီးမၤတဘၣ်ဘၣ်နီၤ. ဒီးကလဲၤအိၣ်ဖျဲၣ်လီၤလၢ အဝဲဒၣ်လၢမဲၢ်စးသနာ်က့ဒီး စ့တအိၣ်ဒီးစ့ဘၣ်. အဃိန့ၣ်ဒီး တဲဝဲသးမါန့ၣ် ယိၤတဲဝဲဒၣ်လၢ ขาดสารอาหาร မ့ၢ်နီၤ, ခီပညီအီၣ်ဘၣ်တၢ်အီၣ်တလၢတပှဲၤဘၣ်. အဃိန့ၣ် အဝဲဒၣ်အသးဆူတအိၣ်ဘၣ်နီၤ. ဒီးအဝဲန့ၣ်ဒီး ပှၤလၢအကနၣ်ဘၣ်ဝဲဒၣ်တၢ်ကတိၤဒ်န့ၣ်သ့ၣ်တဖၣ်ဘျီန့ၣ်ဒီး ပကတဲတ့ၢ်မးလၢပှၤသးကညီၤအီၤဒိၣ်မးနီၤ, ဒီးပှၤလၢအဟဲမၤစၢၤတၢ်တဂၤဃီအမံၤလၢ စိထယါဂၤန့ၣ်နီၤ တဲဘၣ်ဝဲဒၣ်ပၢၤကီၢ်နီၤ လၢမဲၢ်စးန့ၣ် အဝဲဒၣ်ဒ်သိးဒီးကဟဲမၤကွၢ်ဝဲဒၣ် ဖိသၣ်တဂၤနီၤ, အခီပညီအတၢ်သံအဂ့ၢ်အကျိၤန့ၣ်လီၤနီၤ. ဒီးတဲဝဲဒၣ်ဝံၤဘျီန့ၣ်ဒီး တုၤမ့ၢ်လၢပၢၤကီၢ်ဟဲဘျီန့ၣ်ဒီး ဟဲဃုာ်ဒီးကသံၣ်သရၣ်နီၤ, ကသံၣ်သရၣ်ဟဲဒီးကရီဆှၢဝဲဒၣ် တၢ်မုၣ်ပှၢ်တဂၤန့ၣ်နီၤ လၢမဲၢ်စးအတၢ်ဆါဟံၣ်နီၤ, မ့မ့ၢ်လၢဖိသၣ်မုၣ်လၢအိၣ်ဖျဲၣ်လီၤဒီးသံတဂၤန့ၣ်ဒီး ဘၣ်တၢ်လဲၤခူၣ်လီၤကွံာ်အီၤနီၤ လၢတၢ်သွၣ်ခိၣ်အလီၢ်တတီၤနီၤ ဖဲမဲၢ်စးအတၢ်ပၢပူၤန့ၣ်လီၤ. အဃိသတးဒီးန့ၣ်ဒီး ခဲခါအံၤဒီး နးတချုးဒီးစ့ တဲဝဲ အဝၤတဲဝဲဒၣ်ဒီး ပှၤလဲၤဆှၢသးမါလၢတၢ်ဆါဟံၣ်န့ၣ်မ့ၢ်နီၤ စ့တအိၣ်ဘၣ်လၢကဟ့ၣ်ကသံၣ်ကသီပှ့ၤန့ၣ်နီၤ, ဘၣ်မတၤဒ်လဲၣ်အပူၤကွံာ်န့ၣ်ဒီး တဲဝဲသးတၢ်ဖံးတၢ်မၤတအိၣ်ဘၣ် သးဒီမါဝၤခံဂၤလၢာ်န့ၣ် ဘၣ်လဲၤဃ့အီၣ် အဝဲဒၣ် တၢ်အီၣ်တၢ်အီလၢ foundation လၢအဟးမၤစၢၤတၢ်သ့ၣ်တဖၣ်န့ၣ်ဒံးဒၣ်တၢ်နီၤ, အဃိသတးန့ၣ် တဲဝဲဒၣ်သးကျိၣ်သးစ့တအိၣ်ဘၣ်. အဝဲအံၤဒီး မ့ၢ်တၢ်ဂ့ၢ်တခါလၢလီၤသးကညီၤနီၤ, နီၢ်ဒီမါဝၤခံဂၤ ပှၤကီၢ်ပယီၤဖိနီၤ လၢအဝဲဒၣ် ပကတဲတ့ၢ်မးလၢ COVID 19 တၢ်ဂ့ၢ်ကီကဲထီၣ်သးအဃိသတးဒီး အသုဝဲခံဂၤန့ၣ်နီၤ အဝဲ ကျိၣ်တအိၣ်စ့တအိၣ်ဘၣ် ဝံၤဘျီန့ၣ်ဒီး က့ၤအိၣ်ဖျဲၣ်လၢအထံအကီၢ်တသ့စ့ၢ်ကီးဘၣ်, ဒီးကတၢၢ်ကတၢၢ်ဘျီန့ၣ်နီၤ အဖိလၢအိၣ်ဖျဲၣ်လီၤသီတဂၤဒီး သံဝဲဒၣ်န့ၣ်လီၤ. မ့ၢ်တၢ်ကစီၣ်တခါလၢအလီၤသူၣ်အုးသးအုးနီၤ လီၤသးကညီၤဒိၣ်မးန့ၣ်လီၤ. ဒီးတၢ်ကစီၣ်ခံခါတခါနီၤ ယဟံးန့ၢ်ဝဲဒၣ်လၢ မတံၣ်ဆိၣ် အဝဲကွဲးဝဲဒၣ်ဖဲ 25 သီစ့ၢ်ကီးနီၤ, ဖဲ 25 6 2020 တၢ်ဆၢကတီၢ် 6 နၣ်ရံၣ်ဟါခီလီၤ 21 ပနံးနီၤ, ကွဲးဝဲဒၣ်တၢ်ကစီၣ်ခိၣ်တီတဲဝဲ ทางการเมียนมาตรวจค้นอาวุธสงครามเข้ม หลังเจ้าหน้าที่ไทยตรวจยึดล็อตใหญ่ตะเข็บชายแดนไม่นานมานี้နီၤ, တဲဝဲဒၣ် ပယီၤပှၤဘၣ်မူဘၣ်ဒါသ့ၣ်တဖၣ်ခဲခါအံၤန့ၣ်နီၤ ဟးဃိတၢ်ဟးကမှံတၢ်လဲၣ်ကိးက့ၤလီၤနီၤ, ဟးဃုဝဲဒၣ်ကျိဝၣ်သ့ၣ်တဖၣ် ဘၣ်မနုၤဃိသးလဲၣ် ဖဲအပူၤကွံာ်နီၤ လၢယိၤကီၢ်ဆၢနီၤ ဖီၣ်န့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. ပယီၤသနာ်က့ အဝဲဘၣ်ယိၣ်ဘၣ်ဘီတၢ်က့ၤလၢတၢ်စုကဝဲၤသ့ၣ်တဖၣ်န့ၣ်နီၤ ကနုာ်လီၤဘၣ်ဖုးလၢ အသုဝဲသ့ၣ်တဖၣ်အထံလီၢ်ကီၢ်ပူၤန့ၣ်လီၤ. တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်နီၤ ဖဲလၢဘၣ်တၢ်ဖီၣ်န့ၢ်ဝဲဒၣ်တၢ်စုကဝဲၤနီၤ လၢမဲၢ်တၢ်အတၢ်ပၢဝ့ၢ်မဲၢ်ဆီးနီၤ လၢတၢ်ကီၢ်ရ့ၣ်အပူၤဒီး ဘၣ်တၢ်ဖီၣ်ချုးဝဲဒၣ် ပှၤခံဂၤနီၤ, ဘၣ်တၢ်ဖီၣ်ဝဲဒၣ်ချုးပှၤခံဂၤဒီးတၢ်ကစီၣ်သ့ၣ်တဖၣ်န့ၣ် တဲဝဲဒၣ်ဟူထီၣ်ဝဲဒၣ်လၢ မၠၣ်ဝတံၤတကပၤနီၤ လၢပယီၤပၢၤကီၢ် ပယီၤသုးသ့ၣ်တဖၣ်အနၢ်ပူၤအဃိသတးန့ၣ်ဒီး အသုဝဲသ့ၣ်တဖၣ်နာ်က့ခဲခါအံၤန့ၣ်နီၤ လူၤဃိကမှံဝဲဒၣ် တၢ်လီၢ်လၢတနာ်န့ၢ်ဝဲဒၣ်ဘၣ်သ့ၣ်တဖၣ်န့ၣ် လဲၣ်ကိးက့ၤလီၤ. နီၤ ဘၣ်ယိၣ်ဝဲဒၣ်လၢပှၤကပာ်ဃာ်ဝဲဒၣ်ကျိဝၣ်ဧိၤသ့ၣ်တဖၣ်န့ၣ်လီၤ. နီၤ အဃိသတးဒီးန့ၣ် တဲဝဲဒၣ် နီၤ ကလုာ်ဒူၣ်တဖု နီၤ ကလုာ်ဒူၣ်ပှၤကညီတဖု တၢ်ကစီၣ်ကွဲးဝဲဒၣ်ဒ်န့ၣ် နီၤ ပာ်ဖျါထီၣ်ဝဲဒၣ်လၢတၢ်စုကဝဲၤ နီၤ လၢဘၣ်တၢ်ဖီၣ်န့ၢ်အီၤသ့ၣ်တဖၣ်အံၤန့ၣ် ဘၣ်တဘၣ် နီၤ ကမ့ၢ်ဘၣ်ဖုးတၢ်စုကဝဲၤ လၢပှၤကလဲၤဆါန့ၢ်ဝဲဒၣ်ပှၤကညီတဖု နီၤ လၢအအိၣ်ဝဲဒၣ်လၢထံဆၢကီၢ်ဆၢန့ၣ်လီၤ. နီၤ ဒီးတဲဝဲဒၣ်တၢ်စုကဝဲၤဘၣ်တခါခါ နီၤ တဘၣ်တၢ်သူအီၤ နီၤ လၢပှၤကညီကလုာ်ဒူၣ်လၢအစိာ်တၢ်စုကဝဲၤ ဖဲထံဆၢကီၢ်ဆၢသ့ၣ်တဖၣ်န့ၣ် အကျါဘၣ် ဘၣ်တခါခါ နီၤ ပှၤတသူဘၣ်တဲဝဲဒၣ်. အဃိသတးန့ၣ် လၢပှၤတသူဘၣ်တဒူၣ်န့ၣ် ဘၣ်တဘၣ် နီၤ တၢ်ကစီၣ်ဆါနုာ်ဝဲဒၣ်လၢဝ့ၢ်ဘီကီးပူၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤနီၤ တဲဝဲဒၣ်လၢ ပၢၤကီၢ်လၢယိၤတကပၤန့ၣ်ဒီး ဖီၣ်ဝဲဒၣ်ပှၤလၢအမၤတၢ်ကမၣ်ခံဂၤ နီၤ ဒီး ပကတဲကလဲၣ်ခီလဲၣ် လဲၤဆှၢဝဲဒၣ်ပှၤခံဂၤန့ၣ် လၢဝ့ၢ်ဘီကီးပူၤလံ နီၤ ဒ်သိးဒီးကဟးဃုသ့ၣ်ညါ ဒီးကဟ့ၣ်ဝဲဒၣ်တၢ်ကမၣ် အဂ့ၢ်အကျိၤန့ၣ်လီၤ. မ့မ့ၢ်လၢကလုာ်ဒူၣ်နီၤ လၢအစီၣ်တၢ်စုကဝဲၤ ပကတဲတ့ၢ်မး အဝံသးစူၤနီၤ တဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် နီၤ လၢတၢ်အကီၢ်ရ့ၣ်ပူၤ နီၤ အခီပညီန့ၣ် တၢ်ကီၢ်ရ့ၣ်ပှၤမူဘၣ်မူဘၣ်ဒါခိၣ်သ့ၣ်တဖၣ်န့ၣ် နီၤ တဟဲကတိၤဝဲဒၣ်ဘၣ်ဃးဒီး တၢ်ဖီၣ်န့ၢ်ကျိဝၣ်သ့ၣ်တဖၣ်အံၤ အဂ့ၢ်အကျိၤနီတဂၤဘၣ်. အဝဲအံၤန့ၣ်လၢတၢ်ကီၢ်ရ့ၣ်တကပၤ တဟဲပာ်ဖျါထီၣ် တတဲဖျါထီၣ်ဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါဘၣ်အံၤန့ၣ်လီၤ. ဘၣ်ဆၣ်နာ်က့ၤဒီးတၢ်လၢ အလီၤဆိကမိၣ်တခါဖဲယတဲဖျါထီၣ်မုၢ်ကၢၢ်န့ၣ် တဲဝဲဒၣ် နီၤ ပှၤစိာ်တၢ်စုကဝဲၤ ပှၤကညီတဒူၣ်ပာ်ဖျါထီၣ်ဝဲဒၣ် နီၤ လၢတၢ်စုကဝဲၤသ့ၣ်တဖၣ်အံၤန့ၣ် ဘၣ်တဘၣ်ကဘၣ်တၢ်လဲၤဆါန့ၢ် ပှၤကညီတဖုဖုသ့ၣ်သ့ၣ် လၢအအိၣ်လၢထံဆၢကီၢ်ဆၢ နီၤ အဃိသတးန့ၣ် ဒ်သိးဒီးယတဲတ့ၢ်ဒ်လၢညါတဘျီန့ၣ်လီၤ. နီၤ ယိၤတၢ်ကစီၣ်န့ၣ် တတဲဝဲဒၣ်လၢကလဲၤဆါန့ၢ်ပှၤကညီနီတထံၣ်ဘၣ်. ဘၣ်ဆၣ်နာ်က့ၤဒီးအဝဲအံၤပှၤကညီတဂၤ နီၤ လၢအဝဲကတိၤဖျါထီၣ်ဝဲဒၣ် ဆူယိၤအတၢ်ကစီၣ်အနၢ်ပူၤ တဲဝဲဒၣ်လၢတၢ်စုကဝဲၤတခါအံၤ နီၤ ဘၣ်သ့ၣ်သ့ၣ်ပှၤကလဲၤဆါန့ၢ်ဘၣ်ဖုပှၤကညီတဖုဖု နီၤ လၢအအိၣ်လၢထံဆၢကီၢ်ဆၢ နီၤ မ့ၢ်နကလဲၤတဲဘၣ်မတၤဒုလဲၣ် နီၤ နကလဲၤတဲဖျါဘၣ်မတၤဒုလဲၣ် လၢယိၤတၢ်ကစီၣ်ယိၤပၢၤကီၢ်ခိၣ်နၢ်ဘၣ်တတဲဝဲဒၣ်နီတထံၣ်ဘၣ် နီၤ လၢကျိသ့ၣ်တဖၣ်အံၤန့ၣ် ပှၤကလဲၤဆါန့ၢ်ပှၤကညီန့ၣ် တဖျါထီၣ်နီတထံၣ်ဘၣ် အိၣ်ဒီးပှၤကညီလီၤ နီၤ တဲဖျါထီၣ်ဝဲ နီၤ အဃိသတးဒီးန့ၣ်ဒီး နမၤဒ်န့ၣ်ဒီးလၢခံဒီးခဲကီးနကျဲကကီဘၣ်ဖုး နီၤ အဝဲန့ၣ် တၢ်လၢယအဲၣ်ဒိးတဲန့ၣ်ဒ်န့ၣ် နီၤ အဃိသတးဒီးတၢ်လၢထံဆၢကီၢ်ဆၢန့ၣ် တၢ်မၤသကိးဒီးယိၤဒီးပှၤကညီန့ၣ် အနီၢ်ကီၢ်န့ၣ် အအိၣ်ထီဘိလီၤ. နီၤ ပှၤမ့ၢ်တသီၣ်ပှၤမ့ၢ်တသဲဘၣ်န့ၣ် အိၣ်အီၤဃဲး နီၤ ခွဲးဖျါထီၣ်ဒ်န့ၣ်တဂ့ၤ နီၤ ခါဆူညါန့ၣ် နီၤ တၢ်ပှ့ၤတၢ်ကၤဘၣ်ဃးဒီးတၢ်ဂ့ၢ်တၢ်ကျိၤဒ်သ့ၣ်တဖၣ်ကကီထီၣ် နီၤ မ့ၢ်ကီထီၣ်န့ၣ်ဒီး ပာ်ဒ့ၣ်ပာ်ကမၣ်လၢယိၤတဂ့ၤအီၤ နီၤ ခဲကီးသုကတဲဒီးလၢယိၤသူၣ်အၢယိၤသးအၢတဆါန့ၢ်သုဘၣ် တမ့ၢ်ကန့ၣ်ဘၣ် နီၤ ပှၤမ့ၢ်တတဲဖျါဘၣ်န့ၣ် တဲဖျါထီၣ်တဂ့ၤ နီၤ အဝဲန့ၣ်ကမ့ၢ်တၢ်လၢအဂ့ၤဒိၣ်ကတၢၢ်လီၤ. နီၤ အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်ခံခါ နီၤ တိခိၣ်တခါ နီၤ ပယီၤ ဒီမါဝၤခံဂၤ နီၤ အိၣ်ဖျဲၣ်လီၤအဖိ တန့ၢ်ဘၣ် နီၤ အသးဆူတအိၣ်ဘၣ်ဒီးအဖိန့ၣ်သံဝဲဒၣ် နီၤ လၢမဲၢ်စးအတၢ်ပၢ ဒီးခံခါတခါန့ၣ်ဒီး ပယီၤတပၤ နီၤ အဝဲဒၣ်လူၤဃု ဟးဃိဟးမှံတၢ်လဲၤလူၤဘၣ်ဃးဒီး တၢ်စုကဝဲၤအကစီၣ်လၢအဟးထီၣ်ဝဲဒၣ်လၢဝ့ၢ်မဲၢ်ဆီးပူၤ အသုဝဲသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢ တၢ်စုကဝဲၤသ့ၣ်တဖၣ်ကနုာ်လီၤလၢ အသုဝဲအထံလီၢ်ကီၢ်ပူၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ထဲခံခါ လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.